ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တနၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ, တၢ်ဂ့ၢ်တၢ်ကျိၤတၢ်ကစီၣ်ဒီး ဒီပုၢ်ဒီဝဲၢ်တနီၤနီၤဒုးကသ့ၣ်ညါထွဲ ကနၢ်ဟူထွဲဒီးကအိၣ်လံမ့ၢ်နီၤ. အဃိဒီးတဟါညါအံၤဒုးဟဲပာ်တၢ်ကစီၣ်ဒုးစဲးခံတစဲးမ့ၢ်နီၤ, တနံၤညါတၢ်ဂ့ၢ်တၢ်ကျိၤဒုးကအိၣ်ဝဲဒၣ်ခံပတီၢ်, ဒီးတၢ်ကစီၣ်ဒုးကမ့ၢ်ဝဲခံခါ ခီပညီန့ၣ် တၢ်ဂ့ၢ်တၢ်ကျိၤန့ၣ် အဝဲကွဲးလီၤသးလၢတစဲးလၢတစဲး လၢသုးက့ဃုတၢ်ဒုးခါ သနာ်က့ဒီး တၢ်ဂ့ၢ်သ့ၣ်တဖၣ်န့ၣ် လီၤပလိာ်လိာ်သး ဒီးတၢ်ဂ့ၢ်လၢပကတဲန့ၣ် မ့ၢ်ဝဲဒၣ်သုးက့ဃုတၢ်ဒုးမ့ၢ်နီၤ, ခဲတၢ်ဒုးဆူၣ်ထီၣ်ကဒါဝးဝး ဒီးသုးက့တၢတကပၤန့ၣ် တနံၤညါအံၤ ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် ပကတဲယလဲၣ် သုးမီၤစိရိၤအပၢၤကီၢ်မ့ၢ်နီၤ, အပၢၤကီၢ်ခိၣ်ခံဂၤတဂၤ လၢအအိၣ်တၢ်လီၢ်လၢကိးဝဲဒၣ်တၢ်လီၢ်လၢ အအိၣ်ဝဲဒၣ်လၢ ကိးဒၣ်လၢတၢ်လီၢ်ခါန့ၣ်မံၤလဲၣ်နီၤ, သ့းစယၣ် လၢသ့းစယၣ်တကပၤ ဖဲသ့းစယၣ်မ့ၢ်နီၤ, ကၠဲၣ်ထူကီၢ်ဆၣ်လၢအမ့ၢ်ဝဲဒၣ်သ့းစယၣ်ပၢၤကီၢ် အဝဲတဂၤန့ၣ် အဝဲဘျၢၣ်ဘၣ်ဝဲဒၣ်ကမျၢၢ်ယဲၢ်ဂၤမ့ၢ်နီၤ, ခီပညီအဝဲဘျၢၣ်ဝဲဒီးကါ ခီဖျိလၢဝဲအီသံးမူ နီၣ်တဲာ်ကမျၢၢ်ဒီးကါဖဲန့ၣ်မ့ၢ်နီၤ. Okay ပကလဲၤလၢတၢ်ဂ့ၢ်တၢ်ကျိၤတၢ်ကစီၣ်ဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်တၢ်ကျိၤတၢတပတီၢ်န့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူကီၢ်ရ့ၣ် ကၠဲၣ်ထိၣ်ကီၢ်ဆၣ်တကပၤနီၤ, လၢအမ့ၢ်ဝဲ KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤ သုးမီၤစိရိၤပၢၤကီၢ်စခန်း လၢအအိၣ်ဆီလီၤသးဖဲ အဝဲဒၣ်ကၠဲၣ်ထိၣ်ကီၢ်ဆၣ်ဖဲသ့းစယၣ်မ့ၢ်နီၤ, ဖဲသ့းစယၣ်ဝ့ၢ်တဖၣ်န့ၣ် အပၢၤကီၢ်ခိၣ်ခံ တဲာ်ဝဲဒၣ်ကမျၢၢ်ဒီးကါန့ၣ် ကမျၢၢ်ဘၣ်ဒိဝဲဒၣ်ယဲၢ်ဂၤအဂ့ၢ်န့ၣ်လီၤ. ဖဲလါယူၤလံ 12 သီ 2023 အနံၤန့ၣ် သုးမီၤစိရိၤပၢၤကီၢ်ခိၣ်ခံတဂၤလၢအမံၤမ့ၢ်ဝဲလၢ မျိုးသီဟ မျိုးသီဟ မျိုးသီဟန့ၣ် အဝဲအီသံးမူ အဝဲအီသံးမူဒီးအဝဲနီၣ်ကါဒ်န့ၣ်မ့ၢ်နီၤ, ဘျၢၣ်ဝဲဒၣ်ကမျၢၢ်ယဲၢ်ဂၤ ပၣ်ဃုာ်ဒီးဖိသၣ်တဂၤန့ၣ်လီၤ. တဲာ်ဝဲကမျၢၢ်ယဲၢ်ဂၤန့ၣ် ပၣ်ဃုာ်ဒီးဖိသၣ်တဂၤန့ၣ်လီၤ. တဲာ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးဒ်လဲၣ်ဒ်အံၤမ့ၢ်နီၤ, ဖဲကၠဲၣ်ထိၣ်ကီၢ်ဆၣ်ပူၤန့ၣ်မ့ၢ်နီၤ လၢအမ့ၢ်ဝဲဒၣ် စစ်တောင်းတံတားဟောင်း ခီပညီန့ၣ် ပရဲလီၤကျိလီၢ်လံၤ လၢကၠဲၣ်ထိၣ်ကီၢ်ဆၣ်တကပၤန့ၣ် စစ်တောင်းတံတားဟောင်း ပရဲလီၤကျိအတိၤလီၢ်လံၤဖဲဖဲန့ၣ်န့ၣ် အကပၤဖဲန့ၣ် သုးမီၤစိရိၤပၢၤကီၢ်ခိၣ်ခံ လၢအဟံးမူဒါဖဲသ့းစယၣ်အဝ့ၢ်ခိၣ်ထီၣ်ဖဲဖဲန့ၣ် လၢအမံၤမ့ၢ်ဝဲလၢ မျိုးသီဟ အဝဲမူသံးဒီးဒၣ် ဟဲနီၣ်ဃီၤဝဲဒၣ်ကါဆူ သ့းစယၣ်အဝ့ၢ်ပူၤတကပၤ လၢအမ့ၢ်ဝဲဒၣ်ကဝီၤဒ့သၢနီၤ, အခီပညီန့ၣ် အိၣ်လၢတိၤခိၣ်ထီၣ်လၢသၢဝီခိၣ်ထီၣ်တကပၤ ဒီးနီၣ်လီၤကါလၢအဝ့ၢ်ပူၤယါန့ၣ် ဖဲကဝီၤဒ့သၢ ဒီးလၢအမ့ၢ်ဝဲဒၣ်ဝ့ၢ်တကူၣ်ဒီးမီၣ်လမၠဲၣ် သိလ့ၣ်အကျဲမုၢ်ခိၣ်ဖဲဖဲန့ၣ် ဒီးဘျၢၣ်ဝဲဒၣ်ကဝီၤဒ့ခိၣ် ကဝီၤဒ့ခိၣ်လၢအမ့ၢ်သ့းစယၣ်ကဝီၤဒ့ခိၣ်တဂၤ လၢအမံၤမ့ၢ်ဝဲလၢ ဦးသန်းဝင်း ကိးမံၤလၢ ဦးသန်းဝင်း အဖိမုၣ်ဒီးအမါဒီးအလံၤခွါဒၢးဝဲဒၣ်စဲးကဲးတခိၣ်န့ၣ် သုးမီၤစိရိၤပၢၤကီၢ်ခိၣ်ခံလၢအမူသံးတဂၤန့ၣ် ဘျၢၣ်ဝဲဒၣ်စဲးကဲးတခိၣ်န့ၣ်လီၤ. ဒီးဘျၢၣ်ဝဲဒၣ်ဒီး တၢ်ဘၣ်ဒိဘၣ်ထံးအိၣ်ထီၣ်ဝံၤအလီၢ်ခံ ဖဲတၢ်ကဲထီၣ်သးဖဲန့ၣ်ဝံၤဒီး အဝဲကဝီၤဒ့ခိၣ် ဦးသန်းဝင်း န့ၣ် ဟဲတုၤဝဲဒၣ်ဖဲတၢ်ကဲထီၣ်သးအလီၢ်န့ၣ် ဒီးတဲအါလိာ်သးဒီးအဝဲဒၣ် ပၢၤကီၢ်ခိၣ်တဂၤန့ၣ်မ့ၢ်နီၤ, မီၤစိရိၤပၢၤကီၢ်ခိၣ်တဂၤန့ၣ် လၢ မျိုးသီဟ န့ၣ် ဘၣ်ဒီးတဲလိာ်သးတဘၣ်နၢ်ဘၣ်, ဒီး မျိုးသီဟ န့ၣ် ထုးထီၣ်ကျိ ဒီးကိးဃါတၢ်ဒီးခးပိၢ်ထီၣ်ကျိဝံၤ ဒီး မျိုးသီဟ န့ၣ် က့ၤဒိးထီၣ်အကါလီၤ, တဃ့ကညးဝဲဒၣ်ပှၤဘၣ်ဒိဘၣ်ထံးသ့ၣ်တဖၣ်ဘၣ်, ဒီးတတဲဝဲတၢ်နီတမံၤဘၣ်, ဒီးတဟံးဝဲ တတဲဝဲတၢ်နီတမံၤဘၣ်, တဃ့ကညးဝဲစ့ၢ်ကီး တဲာ်အီၤညီဝံၤဒီးမူသံး ခးပိၢ်ထီၣ်ကျိဝံၤဒီးတဲပျံၤတဲဖုးဝဲ လၢကျဲအဂၤကလုာ်ကလုာ်မ့ၢ်နီၤ, ဆ့ဆီဝဲဒၣ်ဝံၤဒီးဒိးထီၣ်ကါဒ်လီၤ. ဒီးဖဲန့ၣ်ဝံၤဒီး ဖဲအဝဲနီၣ်ထီၣ်ဒီးကါဝံၤန့ၣ် အဝဲလဲၤတုၤဝဲဒၣ်ဖဲသယၤကိကိးဒၣ်မ့ၢ်နီၤ, လဲၤတုၤဝဲဒၣ်ဖဲသယၤကိသဝီဒီး တဲကဒီးဝဲဒၣ်ပှၤဒၢးစဲးကဲးကဒီးအဝဲတခိၣ်နီၤ, ဘၣ်ဒိဝဲဒၣ်ဖဲန့ၣ် အပိာ်မုၣ်ခံဂၤလၢဒၢးစဲးကဲးတကွဲးဖျါမံၤဘၣ်, လၢအမ့ၢ်ဝဲဒၣ် မျိုးသီဟ န့ၣ် တဲကဒီးဝဲဒၣ်ပှၤပိာ်မုၣ်ခံဂၤန့ၣ် ဒီးဖဲန့ၣ်တဘျီဃီဝံၤန့ၣ် အဝဲတပတုာ်အကါလၢၤဘၣ်, အဝဲတဲာ်ဝံၤဒီးအဝဲစံၣ်တဘျီဃီလီၤမ့ၢ်နီၤ, ဒီးတဲာ်ဝဲဝံၤဒီးစံၣ်ဝဲဒၣ်တဘျီဃီန့ၣ်လီၤ. ဘၣ်ဃးတၢ်ဂ့ၢ်လၢကဲထီၣ်သးအံၤနီၤ, မ့မ့ၢ်လၢ ပိာ်မုၣ်လၢဘၣ်တၢ်တဲာ်အီၤလၢခံဝီတဝီ, အတၢ်တဲာ်လၢတၢ်ကဲထီၣ် accident ခံဝီတဝီ လၢတဲာ်ဝဲဒၣ်န့ၣ် ဒီးဖဲသယၤကိန့ၣ်နီၤ, အဝဲဒၣ်တၢ်ပိာ်မုၣ်ခံဂၤန့ၣ် ဟီဒုးဘၣ်ဒိနး ဒီးဘၣ်တၢ်ဆှၢဝဲသ့ၣ်ဆူအဝဲသ့ၣ်စံးအါတဆါဟံၣ်, ဒီးမ့မ့ၢ်လၢအဝဲဒၣ်တၢ်ကဲထီၣ်သးလၢမုၢ်ကီးလၢအဝဲဒၣ် သ့ၣ်စံးယၣ်အဝ့ၢ်ပူၤအီၤဒ်န့ၣ်, အဝဲန့ၣ်ဖဲဖဲန့ၣ် ဘၣ်ဒိဝဲဒၣ် ဦးသန်းဝင်း ဟံၣ်ဖိဃီဖိအလံၤဒီးအမါဒီးအဖိမုၣ်တဖၣ်န့ၣ်အီၤဒ်န့ၣ် အဝဲတၢ်ဘၣ်ဒိဘၣ်ထံးတအါဘၣ်အဃိန့ၣ် တၢ်တဆှၢဝဲဆူတဆါဟံၣ်ဘၣ်. ဘၣ်ဆၣ်သနာ်က့ တၢ်လၢအကဲထီၣ်သးဒ်အံၤန့ၣ် မ့ၢ်ဝဲဒၣ်တၢ်မၤဂၢၢ်ဟးဂီၤဝီဂ့ၢ်ဝီခွဲးယာ်, သုးမီၤစိရိၤတကပၤန့ၣ် တဟံးဝဲမူဒါလၢပှၤကမျၢၢ်ဖီခိၣ်နီတမံၤဘၣ်အမဲာ်ညါန့ၣ်, ပၢၤကီၢ်ခိၣ်ခံဂၤတဂၤလၢအမံၤမ့ၢ်ဝဲဒၣ်လၢ အဝဲ မျိုးသီဟ အံၤန့ၣ် တဟံးဝဲအဂ့ၢ်ဝီဘၣ်, အမဲာ်ညါတဟံးန့ၢ်ဝဲအရ့နီတမံၤဘၣ်, တဟ့ၣ်ဝဲတၢ်ကမၣ်အီၤမ့ၢ်နီၤ. ဒီးအပူၤကွံာ်န့ၣ်ဘၣ်ယၤ ပၢၤကီၢ်ခိၣ်ခံဂၤ ပၢၤကီၢ်ခိၣ်လၢဝဲတဂၤန့ၣ် အတၢ်စံၣ်လံမ့ၢ်နီၤ, ပၢၤကီၢ်ခိၣ်တၢန့ၣ် ထီၣ်ဝဲဒၣ်လၢခံတဂၤ အတၢ်ပိာ်ကျဲဒိၣ်ဒိၣ်မ့ၢ်နီၤ. တၢ်ဂ့ၢ်လၢကဲထီၣ်သးလၢသုးက့တၢတကပၤန့ၣ်လီၤ. အဝဲန့ၣ် Okay ပကလဲၤကဒီးလၢသုးက့ဃုအတၢ်ဒုးကစီၣ်ဒီပုၢ်ဒီဝဲၢ်မ့ၢ်နီၤ. သုးက့ဃုတၢ်ဒုးကစီၣ်အံၤန့ၣ် ကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပကနုာ်လီၤဖးဝဲဒၣ်လၢ အဝဲဒၣ် Mizzima မ့ၢ်ဂ့ၤ, အဝဲဒၣ် မံၤလၢအသးမ့ၢ်ဂ့ၤ တၢ်ကစီၣ်သ့ၣ်တဖၣ်အိၣ်ခဲလၢာ်လီၤမ့ၢ်နီၤ. ဒီး တၢ်ကစီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢကညီကွဲၤလ့လိၤသန့န့ၣ် ကွဲးဖျါအိၣ်စ့ၢ်ကီးလီၤမ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် KNU ဒူပျၢ်ယၤကီၢ်ရ့ၣ် နိၣ်တကီကီၢ်ဆၣ်နီၤ KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤဒီးကီးတရံးကီၢ်ဆၣ်တၢ်လီၢ်သ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲဒၣ်န့ၣ်လီၤ တဲဒၣ်မ့ၢ်နီၤ. ဖဲအဝဲဒၣ် အဝဲ ဖဲတၢ်သ့ၣ်ညါဘၣ်ဝဲဒၣ်လၢအမ့ၢ်ဝဲဒၣ် နိၣ်တကီကီၢ်ဆၣ်လၢကိးဒၣ် ငြိမ်းချမ်းမြေ ငြိမ်းချမ်းမြေ မ့ၢ်နီၤ ငြိမ်းချမ်းမြေ ဖဲန့ၣ်မ့ၢ်နီၤ အဝဲဒၣ်ကိးဒၣ်လၢ စစ်တပ်သုခ စစ်တပ်သုခ သီခါဖၠၣ် ကလံၤထံးတကပၤန့ၣ် သီခါဖၠၣ်ကလံၤထံးတကပၤန့ၣ် KNLA လၢအမ့ၢ်ဝဲ KNLA KNDO PDF ဒီးအဝဲဒၣ် PDF သုးကျိၤသ့ၣ်တဖၣ် ပာ်ဖှိၣ်ထီၣ်သးအဘၢၣ်စၢၤအံၤန့ၣ် တၢ်ဒုးကဲထီၣ်ဝဲဒီးသုးမီၤစိရိၤန့ၣ်လီၤ. တၢ်ဒုးန့ၣ် စးထီၣ်ကဲထီၣ်ဝဲဒၣ်ဖဲလါယူၤလံ 12 သီ 2023 ဂီၤခီ7 နာ်ရံၣ် 15 မံးနံး အဆၢကတီၢ်ဒီး တုၤဃီၤဝဲဒၣ်ဆူမုၢ်နၤယိၤ အဝဲ sorry တုၤဃီၤဝဲဒၣ်ဆူဂီၤခီ အနၣ်ရံၣ် 10 မံးနံး 40 အဆၢကတီၢ်န့ၣ်လီၤ. ဖဲန့ၣ် ဒီးဖဲန့ၣ်အဆၢကတီၢ်န့ၣ် တၢ်ဒုးကဲထီၣ်ဝဲယံာ်ဝဲဒၣ်3 နၣ်ရံၣ်ဘျဲၣ်န့ၣ်လီၤ. သုးမီၤစိရိၤတကပၤသံဝဲဒၣ်ယဲၢ်ဂၤဒီး ဘၣ်ဒိဝဲဒၣ်အဂၤ 10 န့ၣ်လီၤ. သုးမီၤစိရိၤတဖၣ်အသုးကျိၤဟဲထီၣ်နီၣ်ဂံၢ်ကအိၣ်ဝဲဒၣ်အဂၤ 70 ဃၣ်ဃၣ်မ့ၢ်နီၤ, ဒီးတၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဒီးပှၤတၢ်ပၢၢ်ဆၢဖိသုးပာ်ဖှိၣ်တကပၤဒီး သုးပာ်ဖှိၣ်တကပၤဒီး လၢတၢ်ဒုး မ့ၢ်ကဲထီၣ်တဘျီလၢ်လၢ်အတီၢ်ပူၤန့ၣ် ဒ်ညီနုၢ်အသိး သုးမီၤစိရိၤသ့ၣ်တကပၤန့ၣ် သူဝဲဒၣ်ကဘီယူၤတၢ်အဲၣ်ခးလီၤတၢ်အဃိ လၢ KNLA KNDO PDF သုးပာ်ဖှိၣ်တကပၤန့ၣ် ဘၣ်ဒိဝဲဒၣ်လွံၢ်ဂၤန့ၣ်လီၤ. ဘၣ်ဒိဝဲဒၣ်လွံၢ်ဂၤန့ၣ်လီၤ. ဘၣ်ဆၣ်တၢ်ဘၣ်ယိၣ်တအိၣ်ဘၣ် တဲဝဲဒၣ် တၢ်ဒုးစဲးကဲထီၣ်ဝဲဒၣ် အဝဲဒၣ်ရုၢ်ရုၢ်စ့ၢ်ကီးန့ၣ်လီၤ. ပယိၤဂီၤသုးကျိၤလၢအမ့ၢ်ဝဲ နဂါနံၤစ့ၣ်ကၠီ အသုးကျိၤခိၣ်ခံလၢအမံၤလၢ ကိဟ့ နီၤ ကိဟ့န့ၣ် တဲဝဲဒၣ်န့ၣ်လီၤ. တဲဝဲဒၣ်ဒ်အံၤ PDF အသုးကျိၤလၢအဒုးသကိးတၢ်လၢတၢ်ဒုးဖဲကဲထီၣ်ဘျီဝဲန့ၣ် မ့ၢ်ဝဲဒၣ် ပယိၤဂီၤသုးကျိၤ ပှၤလၢပာ်ဖှိၣ်သးန့ၣ် KNLA သုးရ့ၣ် 16, KNDO သုးရ့ၣ် 6, ဒီး drone ဒီးအဝဲဒၣ် ကိးဒၣ် တီညိစ့ၣ်ကၠီ drone ဒီးပၣ်ဝဲဒၣ်လၢ Alphabet Fixed Wing နီၤ ပာ်ဖှိၣ်ဒီး သုးမီၤစိရိၤ တၢ်မၤခံခံအဘၢၣ် တၢ်မၤခံခံ စုဒုၣ်စုတီၤဖီလာ် ခမရ 210 အသုးရ့ၣ်လၢဟဲထီၣ်တဖၣ်အဘၢၣ်စၢၤ တၢ်ဒုးကဲထီၣ်ဝဲန့ၣ်လီၤ. အခီပညီန့ၣ် ပာ်ဖှိၣ်သးလၢတပၤန့ၣ် ပာ်ဝဲဒၣ် PDF မ့ၢ်တဲတၢ်ကတိၤလၢလၢ drone PDF ဒီး KNLA သုးရ့ၣ် 16 ဒီး KNDO သုးရ့ၣ် 6 ပာ်ဖှိၣ်သးမ့ၢ်နီၤ ဒီးတၢ်ဒုးကဲထီၣ်ဝဲဒီးသုးမီၤစိရိၤ တၢ်မၤခံခံ စုဒုၣ်စုတီၤဖီလာ် ခမရ 210 အသုးအပှၤန့ၣ်လီၤ. တၢ်ဒုးကတီၢ်သုးမီၤစိရိၤအပှၤလၢအဟဲထီၣ်တဖၣ်နီၤ ဟးထၢ sorry လၢတၢ်ဒုးကတီၢ်န့ၣ် တဲဝဲဒၣ် သုးမီၤစိရိၤအပှၤလၢအဟဲထီၣ်တၢ်ဒုးဘျီဝဲတဘျီညါအံၤန့ၣ် တဲဝဲဒၣ်မ့ၢ်တၢ်လၢအလီၤဆီတစဲးမ့ၢ်နီၤ တဲဝဲဒ်အံၤ အဝဲသ့ၣ်အသုးတဖၣ်အံၤန့ၣ် တလီၤဂာ်ဒ်သိးသုးမုၢ်သုးနီၢ်ဘၣ်နီၤ မ့ၢ်ဒ်သိးပှၤဟးထၢန့ၢ်ပှၤလၢ အတၢ်လဲၤခီဖျိတအိၣ်ဘၣ်တဖၣ်ဟဲထီၣ်ဒီး တုၤမ့ၢ်တၢ်ဒုးကဲထီၣ်န့ၣ် အဝဲသ့ၣ် အဝဲတၢ်ဒုးကဲထီၣ်ဝဲဒၣ်လၢမဲာ်သကိးမဲာ်တၢ်ဒုးလၢဟီၣ်ခိၣ်မဲာ်ဖံးခိၣ်အဆၢကတီၢ်အခါန့ၣ် တဲဝဲဒၣ် အဝဲသ့ၣ်တၢ်အိၣ်တၢ်ဆိးသးတဂၢၢ်တကျၢၤဘၣ်ဒီး ဃ့ၢ်မံဃ့ၢ်စံၣ်ယါန့ၣ်မ့ၢ်နီၤ တၢ်န့ၣ် ဒီးအဝဲသ့ၣ် သုးမီၤစိရိၤတကပၤန့ၣ် အတၢ်သံတၢ်ပှၢ်တၢ်ဘၣ်ဒိအိၣ်ဝဲလီၤ လၢအဝဲသ့ၣ်စံၣ်ဖျ့ဖျိစံၣ်ခွဲးခွါမ့ၢ်နီၤ အသုးနီၣ်ဂံၢ်န့ၣ်အိၣ် 70 ဘျဲၣ်ဃၣ်ဃၣ်ညါ တဲဝဲ တၢ်ဒုးယံာ်ဒၣ်ထဲ3 နၣ်ရံၣ်ဒီး အဝဲသ့ၣ်ဂုၤက့ၤအခံလီၤ. ဒီး အဝဲသ့ၣ်တကပၤန့ၣ် လီၤဂာ်မးဒ်သိးဒီး တဲဝဲဒၣ် တၢ်လဲၤခီဖျိတအိၣ်လၢတၢ်ဒုးနီတဘျီဘၣ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤ ပဝဲဒၣ်ပှၤတၢ်ပၢၢ်ဆၢဖိသုးပာ်ဖှိၣ်တကပၤန့ၣ် ပဂဲၤဆၢထၢၣ်အဂၢၢ်ဂၢၢ်ကျၢၤကျၢၤ ဒီးဒိကနၣ်တၢ်ဖံး တၢ်ဖဲတၢ်ဒုးကတီၢ် ဒီးပဒိကနၣ်စ့ၢ်ကီး ပသုးခိၣ်သုးနၢ်ကလုၢ်ဖဲတၢ်ဒုးကတီၢ် တၢ်သိၣ်လိနဲၣ်လိပှၤအဃိ ပတၢ်အိၣ်သးဒီးအဝဲသ့ၣ်တၢ်အိၣ်သးန့ၣ် လီၤဆီလိာ်အသးန့ၣ်လီၤ. တၢ်ဒုးဒ့ဆူၣ် ပသးသဟီၣ်ဒ့ဆူၣ်လီၤ လၢပဝဲတပၤဒီး ပယိၤဂီၤသုးကျိၤခိၣ်ခံလၢအမ့ၢ်ဝဲဒၣ် ကိဟ့စံးဝဲဒၣ်န့ၣ်လီၤ. တဲဝဲဒၣ်ဒ်မ့ၢ်နီၤ ဖဲတၢ်ဒုးကဲထီၣ်ကဘၣ်ဝဲဒၣ်ဖဲဂီၤခီအနၣ်ရံၣ် 10 တုၤဃီၤဝဲဒၣ်ဆူအနၣ်ရံၣ် 10 မံးနံး 40 အဆၢကတီၢ်ဖဲန့ၣ်အခါန့ၣ်ဝံၤန့ၣ် သုးမီၤစိရိၤကဘီယူၤစးထီၣ်ဟဲခးလီၤကဒီးတၢ်လီၤ. ဟဲခးလီၤတၢ် ခးလီၤတၢ်လၢတၢ်လီၢ်အတီၤဝးဝးဒီး ကျိချံသ့ၣ်တဖၣ်လီၤတဲာ်ဝဲဒၣ်ဆူ တဲဝဲဒၣ် ကိးဒၣ်ပုၢ်လဲၣ် ပုၢ်လၢ sorry မ့ၢ်နီၤ ကိးမ့ၢ်လီၤ ပုၢ်လၢသဝီ ဘၣ်ဟးဂီၤဝဲပှၤဟံၣ်ခံဖျၢၣ်ဒီးတၢ်ဟးလီၢ်တဖျၢၣ် ဒီးဘၣ်သံဝဲဒၣ်ပှၤဆီတဘ့ၣ် ဒီး မ့မ့ၢ်လၢသုးပာ်ဖှိၣ်တကပၤလၢလၢပှၤတၢ်ပၢၢ်ဆၢဖိတကပၤ ဘၣ်ဒိလွံၢ်ဂၤ တၢ်ဘၣ်ယိၣ်တအိၣ်ဘၣ်နီၤ. ဒ်န့ၣ်အသိးစ့ၢ်ကီး တဲဝဲဒၣ်တၢ်ပိာ်ထွဲမ့ၢ်နီၤ ဖဲလါယူၤလံ 11 သီ လၢတဟါတနံၤမ့ၢ်နီၤ 2023 ဟါလီၤခီ5 နၣ်ရံၣ်အဆၢကတီၢ် ဖဲ ငြိမ်းချမ်းမြေ ကိးဒၣ် ငြိမ်းချမ်းမြေ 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 ဖဲန့ၣ်မ့ၢ်နီၤ စစ်တပ်သုခနီၤ state သုခ အသီခါဖၠၣ်ကပၤဖဲန့ၣ်စ့ၢ်ကီးန့ၣ် အဝဲဒၣ် လၢကလံၤထံးတကပၤန့ၣ် တၢ်ဒုးကဲထီၣ်တ့ၢ်စ့ၢ်ကီးလၢ11 သီန့ၣ် ဖဲန့ၣ်အနံၤဆၢကတီၢ်န့ၣ် သုးမီၤစိရိၤန့ၣ် အပှၤသံဝဲဒၣ်သၢဂၤ သနာ်က့လၢလၢ ပှၤတၢ်ပၢၢ်ဆၢဖိသုးပာ်ဖှိၣ်တပၤတသံနီတဂၤဘၣ် တဘၣ်ဒိနီတဂၤဘၣ် အဘၣ်ဒိအိၣ်ဝဲလၢလါ July 12 သီနံၤန့ၣ်လီၤ. လၢတလၢၤကီၢ်စဲၣ် ဒ်န့ၣ်အသိးစ့ၢ်ကီးတနံၤဃီဖဲန့ၣ် လၢတလၢၤကီၢ်စဲၣ် ဒီးကီၢ်သူလ့ၤကီၢ်ဆၢ လၢအမ့ၢ်ဝဲဒၣ် KNU ဒူပျၢ်ယၤကီၢ်ရ့ၣ် ဒီး KNLA သုးက့ဃုဒီးသုးမီၤစိရိၤ ပှၤလၢအအိၣ်ဃိးဖဲန့ၣ်တဖၣ်တၢ်ဒုးကဲထီၣ်ဝဲလၢတလၢၤကီၢ်စဲၣ် ဒီးကီၢ်သူလ့ၤကီၢ်ဆၢအဆၢ ဖဲန့ၣ်စ့ၢ်ကီးတနံၤဃီလီၤ. ဖဲလါ July 12 သီန့ၣ် တၢ်ဒုးကဲထီၣ်ဖဲန့ၣ် တလၢၤကီၢ်စဲၣ်လၢအမ့ၢ်ဝဲဒၣ် ကၠၣ်မ့ၣ်ယီၣ်ကီၢ်ဆၣ်ဖဲန့ၣ်မ့ၢ်နီၤ ဖဲလါ July 12 သီ 2023 အဝဲန့ၣ်လၢတပၤန့ၣ်မ့ၢ်ဝဲဒၣ် လၢမုၢ်ကီၢ်န့ၣ် နဂါနံၤ လၢတပၤနဂါမၠူၤမ့ၢ်နီၤ ပယိၤဝါလၢတပၤ ပယိၤဝါသုးကျိၤ ဘီၣ်သိၣ်ဝါသုးကျိၤ ဒီး KNDO SDDF drone သုးပာ်ဖှိၣ်ဒီးသုးမီၤစိရိၤအဘၢၣ်စၢၤ တၢ်ဒုးကဲထီၣ်ဝဲဒၣ်ဖဲမုၢ်ထူၣ်12 နၣ်ရံၣ် အဝဲဒီးတုၤဃီၤဝဲဒၣ်ဆူဟါလီၤခီ7 နၣ်ရံၣ်အဆၢကတီၢ်န့ၣ်လီၤ. ခီပညီတၢ်ဒုးန့ၣ်ကဲထီၣ်တနံၤဃီန့ၣ် ဝးဝးလီၤမ့ၢ်နီၤ လၢနိၣ်တကီတပၤန့ၣ်ကဲထီၣ်ယံၤ လၢတလၢၤကီၢ်စဲၣ်လၢအဝဲကိးဝဲဒၣ်ကၠၣ်မ့ၣ်ယီၣ်တပၤန့ၣ်ခးအံၤ လၢတပၤန့ၣ်ခး လၢတပၤန့ၣ်ခးဒ်န့ၣ်မ့ၢ်နီၤ လၢ ဘၣ်ယၤလၢအဝဲ မၠၣ်ဝတံၤတပၤန့ၣ်ခးအံၤလီၤ လၢပသုးခိၣ်တၢ်ဘီတပၤမ့ၢ်နီၤ ဒီးဖဲဖဲန့ၣ်အဆၢကတီၢ်န့ၣ် အဝဲန့ၣ် အဝဲသ့ၣ်ပာ်ဖှိၣ်သးသုးကျိၤဝဲန့ၣ် တၢ်ဒုးကဲထီၣ်ဒီးသုးမီၤစိရိၤန့ၣ်လီၤ တဲဒၣ်မ့ၢ်နီၤ တၢ်ဒုးကဲထီၣ်ဒီးသုးမီၤစိရိၤတုၤလၢဟါလီၤခီ7 နၣ်ရံၣ်ဝံၤဒီး ခီပညီန့ၣ် မ့မ့ၢ်လၢဘီၣ်သိၣ်ဝါသုးကျိၤန့ၣ် ကၠၣ်ဖၠူၣ်စ့ၣ်ကၠီန့ၣ် ပူၤကၠီၤသဲၣ်အဖှဲးမ့ၢ်နီၤ အဝဲန့ၣ်မ့ၢ်အဝဲ KNLA သုးရ့ၣ်27 သုးက့ဃု သုးဒ့ သုးဒ့ဘၣ် သုးဒ့ခံ သုးဒ့သၢဖဲန့ၣ်မ့ၢ်နီၤ ဒီးတၢ်ဒုးကဲထီၣ်ဝဲဒၣ်န့ၣ်လီၤ တဲဒၣ် ဖဲန့ၣ်ဝံၤအဆၢကတီၢ်ဒီး အဝဲဒၣ်တၢ်ဒုးကဲထီၣ်ဝဲ အသ့ၣ်တုၤလၢမုၢ်ထူၣ်12 နၣ်ရံၣ် တုၤဟါလီၤခီ7 နၣ်ရံၣ်လၢတပၤန့ၣ်ဒီး သုးမီၤစိရိၤန့ၣ် ဂုၤက့ၤအလီၢ်ခံ ဒီးနံၤဝဲန့ၣ်စ့ၢ်ကီးဖဲ လါ July 12 သီ 2023 နံၤ အဝဲဒၣ် အဝဲပသ့ၣ်ညါဝဲဒၣ်ဖဲလၢ KNU ဒူပျၢ်ယၤကီၢ်ရ့ၣ် လၢကီးတရံးကီၢ်ဆၣ်တကပၤဒီး လၢကီးတရံးကီၢ်ဆၣ်တကပၤ လၢအမ့ၢ်ဝဲဒၣ်တီကၠၤအ့ တီကၠၤအ့န့ၣ် သုးမီၤစိရိၤပၢၤကီၢ်တၢ်လီၢ် ဒီးသုးမီၤစိရိၤ လၢအဟဲထီၣ်ဆီလီၤအသးဖဲကိးဝဲဒၣ်လၢ တီၤထီကၠိ အဝဲအထက ကၠိကရၢၢ်ဖဲန့ၣ်သ့ၣ်တဖၣ်န့ၣ် အဝဲသ့ၣ်အပှၤဂံၢ်ဘါန့ၣ် ကအိၣ်ဝဲဒၣ်30 ဂၤ ဃၣ်ဃၣ်သုးမီၤစိရိၤအံၤ ဖဲဟါခီအဆၢကတီၢ်နီၤ အဝဲဟါခီအဆၢကတီၢ်န့ၣ် လၢအမ့ၢ်ဝဲဒၣ် ပသ့ၣ်ညါဝဲဒၣ် ကၠၣ်ဖၠူၣ်စ့ၣ်ကၠီနီၤ ဘီၣ်သိၣ်ဝါသုးကျိၤ အသုးဒ့ အသုးဒ့တဒ့ ဒီးအဘံၣ်ဘၢလီၤဆီကရူၢ်အသုးဒ့တဒ့ ဒီးအဝဲဒၣ်ပၣ်ဃုာ်စ့ၢ်ကီးဝဲဒၣ်ဒီး Southern Eagle PDF အသုးဒ့လွံၢ် အသုးဒ့ယဲၢ် ဒီးကိးဒၣ် Justice Soldier Justice Soldier PDF အပှၤသ့ၣ်တဖၣ် ဒီး drone သ့ၣ်တဖၣ်ပာ်ဖှိၣ်ထီၣ်အသးဒီး လဲၤခးဝဲဒၣ်သုးမီၤစိရိၤတၢ်လီၢ်တဖၣ်န့ၣ်လီၤ. ဒီးသုးမီၤစိရိၤတၢ်လီၢ်ဖဲ ခီပညီသုးမီၤစိရိၤန့ၣ် အဝဲဟဲထီၣ်ဒီးက့ၤအိၣ်ဝဲဒၣ်ဖဲတၢ်လီၢ်တဖၣ်န့ၣ်မ့ၢ်နီၤ လဲၤခးဝဲဒၣ်တၢ်လီၢ်တဖၣ်န့ၣ်လီၤ. ဒီးသုးမီၤစိရိၤတဖၣ်န့ၣ် က့ၤဂုၤလီၤက့ၤအလီၢ်ခံဒီး သုးမီၤစိရိၤတဖၣ်က့ၤအိၣ်ဝဲဒၣ် ဖဲအတၢ်လီၢ်လၢကျိဖးဒိၣ်အတၢ်လီၢ်ဟီၣ်ကဝီၤသ့ၣ်တဖၣ်လၢ ကိးဒၣ်လၢ မီၤတံၣ်ကိ တံၣ်ကိသ့ၣ်တဖၣ်နီၤ ကျိဖးဒိၣ်တၢ်လီၢ်သ့ၣ်တဖၣ်မ့ၢ်ဂ့ၤ ဒီးအဝဲသ့ၣ်က့ၤအိၣ်တၢ်လီၢ်ဖဲန့ၣ် က့ၤသုးလီၤက့ၤအသးအဆၢကတီၢ်န့ၣ် ဒီးတုၤဃီၤကဒီးဝဲဒၣ်ဆူလါ July 13 သီ 2023 အနံၤ လၢမုၢ်ထူၣ်အဆၢကတီၢ်န့ၣ် အဝဲပသ့ၣ်ညါဝဲလၢပူၤကၠီၤသဲၣ်အဖှဲးမး ဘီၣ်သိၣ်ဝါသုးကျိၤတဖၣ်လဲၤခးကဒီးဝဲဒၣ်ဒီး60 မမ အဃိတၢ်ခးတၢ်ဝဲဘျီဝဲအံၤန့ၣ် တၢ်သ့ၣ်ညါဝဲဒၣ်လၢသုးမီၤစိရိၤတကပၤ တၢ်သံတၢ်ပှၢ် တၢ်ဘၣ်ဒိဘၣ်ထံးဒုးအိၣ်ဝဲလီၤ. ဆၢကတီၢ်ခဲအံၤသုးမီၤစိရိၤဒီး အစခါဒီးအတၢ်လီၢ်လၢအအိၣ်ဝဲဖဲန့ၣ်တဖၣ်န့ၣ် အဝဲတအိၣ်စီၤစုၤယံၤလီၤအသးဒီး အဝဲဒၣ် ပူၤကၠီၤသဲၣ်သ့ၣ်အိၣ်ဘၣ် တဲဝဲဒၣ်ခီပညီန့ၣ် အဝဲကၠီၤစုၤလိာ်သးအိၣ်မံၤထၢၣ်300 လီၤခဲခဲအံၤန့ၣ် ခီပညီန့ၣ် ပူၤကၠီၤသဲၣ်ပှၤလူၤခးအီၤစ့ၢ်ကီးမ့ၢ်နီၤ. အဃိန့ၣ် တၢ်ဒုးန့ၣ်ကဲထီၣ်ဝဲလၢနိၣ်တကီ ကီးတရံး ဒီးကီးတရံး တြူၢ်တုၤ တၢ်ဘူးလိာ်သးလီၤမ့ၢ်နီၤ ကၠိဒိတၢ်ဖၣ်န့ၣ် တၢ်စဲးလိာ်သးလီၤမ့ၢ်နီၤ ဒီးတၢ်ဒုးကဲထီၣ်ဝးဝးလီၤမ့ၢ်နီၤ သုးက့ဃုတကပၤမ့ၢ်နီၤ ခီပညီဒ်န့ၣ် အဝဲန့ၣ်အီၤဒ်န့ၣ် တၢ်ဂ့ၢ်တၢ်ကျိၤအီၤဒ်န့ၣ် တၢ်ကွဲးလီၤဝဲဒ်ဒီး ယတဲဒ်န့ၣ်လီၤမ့ၢ်ဒီပုၢ်ဒီဝဲၢ်မ့ၢ်နီၤ. အဃိသတးဒီးတၢ်ကွဲးဖျါဝဲတၢ်ကရၢကရိအမံၤအသၣ်ဒ်ဒီး ယပာ်ဖျါန့ၢ်သုန့ၣ်လီၤ. ဂၤလီၤဆီတအိၣ်ဘၣ် အဃိသတးဒီး တၢ်ဒုးကဲထီၣ်ဝဲသုးက့ဃုတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. မ့မ့ၢ်လၢတၢ်သံတၢ်ပှၢ်တၢ်ဘၣ်ဒိဒီး ပာ်ဂၢၢ်ပာ်ကျၢၤဝဲတသ့ဒံးဘၣ် တဲဝဲလီၤတံၢ်တသ့ဒံးဘၣ်. ဒီးမ့မ့ၢ်လၢအကဲထီၣ်သးလၢ အဝဲတပၤန့ၣ် လၢသုးရ့ၣ်16 တကပၤန့ၣ်အီၤဒ်န့ၣ် အဝဲန့ၣ်သုးမီၤစိရိၤသံဝဲဒၣ်ခဲလၢာ်ခဲဆ့ဒီး ဃိးဂၤ ပကတဲမးလၢဃိးဂၤမ့ၢ်နီၤ ခံသီတီၢ်ဝံၤန့ၣ် ဃိးဂၤ ဘၣ်ဒိဂၤ10ဂ့ၢ်စ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤဒီးသုထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. ဂီၤနံၤဟါနၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်သ့ၣ်မ့ၢ်နီၤ အဃိန့ၣ် တၢ်ကစီၣ်မ့ၢ်လီၤတူၢ်လီၤဆီ ပကတဲဘၣ်ဒီပုၢ်ဒီဝဲၢ် လၢမုၢ်ကီၢ်ဒုဒီးလၢသုးက့တၢတကပၤဒီး ပယီၤဒီး ခဲခဲဒုးအပှၤလၢမၤတၢ်ကမၣ်ဒ်တဟံးဝဲရ့ဘၣ်သ့ၣ်သ့ၣ် တၢ်သုးကလီၤစးယဲန့ၣ်မ့ၢ်နီၤ အဃိဒီးတၢ်ကမျၢၢ်နာ်က့ဒီး မၤတဘၣ်ယံၤဘၣ်နီၤ ဆၢကတီၢ်ခဲဒီး မၤတဘၣ်ယံၤဘၣ် တၢ်ခံးလဲၤထီၣ်လဲၤထီဒီး နၤဘၣ်သးနီၤ ယၤဘၣ်သးနီၤ စကဲမ့ၢ်နီၤ ဒ်လဲၣ်ဒ်လဲၣ်ဒီး ဟါလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ပှၤဒီပုၢ်ဒီဝဲၢ်နီၤ ထံၣ်လိာ်ကဒီးသးလၢတၢ်ကစီၣ်လၢခံ တဘျီကဒီးမ့ၢ်နီၤ နၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး တၢ်ဘျုးမ့ၢ်နီၤ.